နံၤလၢအဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ် ကညီဖိသ့ၣ်တဖၣ်နီၤ, ယဟဲကဘဲးကဲနၤ တၢ်နံၤညါအံၤ မၤတပ့ၢ်ဘၣ်, တဆူၣ်ဘၣ်, အယပူၤဆါယဲ, အဃိသတးန့ၣ် အခီၣ်ထံးဆိနၤလၢယကလဲၤဟးလိာ်ကွဲ ပှၤတမူတကိးခံတစဲးဧါ, မၤလဲၤမၤက့ၤထါပှၤ မၤတပ့ၢ်ဘၣ်, ဂဲၤဆၢထၢၣ် ပှၤဘၣ်ဒိဆါ တၢ်အိၣ်ဆူၣ်အိၣ်ချ့ ဒီး တၢ်ကစီၣ်တနံၤညါလၢကီၢ်ကၠီၣ်တဲၣ်ပူၤန့ၣ် ဒီပုၢ်ဝဲၢ်မ့ၢ်ကွၢ်ထံထံနီၤ မ့ၢ်ကနၣ်ထံထံန့ၣ် အဟူမံၤဖျါသၣ်ဖးဒိၣ်ခံခါ, သနာ်က့ ယကတဲခံခါလၢာ်လီၤ ယကတဲဆိညီတခါ, ခဲကီးတၢ်ဆၢကတီၢ်ဃီကယံာ်တလၢ, မ့ၢ်ယံာ်တလၢဘျီ ဒီပုၢ်ဝဲၢ်ကနၣ်တကဲက့ၢ်ဘၣ်နီၤ. တၢ်လၢပထံၣ်ဘၣ်အီၤခါအံၤန့ၣ် အိၣ်ဝဲဒၣ်တၢ်မၤလီၤတံၢ်လီၤဆဲးခွဲးဖျါထီၣ်က့ၤ အဝဲဒၣ်ပှၤမၤကမၣ်တၢ်နီၤ လၢအဝဲဒၣ် တဲမိအတၢ်သံအဂ့ၢ်အကျိၤသ့ၣ်တဖၣ်နီၤ. ခံခါတခါန့ၣ် ဘၣ်ဃးလၢတၢ်အိၣ်ဖှိၣ်တနံၤညါလၢဘျီၣ်ဝါအပူၤ ခိၣ်နၢ်သ့ၣ်တဖၣ်လၢပှၤထံဖိကီၢ်ဖိဃုထၢထီၣ်အီၤ အဃိန့ၣ် ယကတဲဆိတၢ်ဂ့ၢ်တခါအံၤလီၤ လၢဘျီၣ်ဝါကရူၢ်ဖိသ့ၣ်တဖၣ် စီၤစီၤအတၢ်အိၣ်ဖှိၣ်နီၤ. အဒ်လဲၣ်န့ၣ် ခီပညီလၢ မ့ၢ်ဝဲဒၣ်တၢ်ကီတၢ်ခဲလၢအအိၣ်ထီၣ်ဝဲဒီး drama လၢအကဲထီၣ်သးဒီး ပတဲယလဲၣ် ကီၢ်ကၠီၣ်တဲၣ်အကီၢ်ခိၣ်တဂၤဘၣ်တၢ်ကတိၤအဂ့ၢ်အကျိၤအဘျီအါလၢကဲဆိး ဒီးတစံးဆၢဝဲဒၣ်ပှၤအတၢ်သံကွၢ်ဘၣ်. အဃိသတးန့ၣ် debate န့ၣ် အိၣ်ထီၣ်ဝဲဒၣ် ဆါဆါဘျါဘျါလီၤ. ပှၤလၢအသံကွၢ်ဝဲဒၣ်ကီၢ်ခိၣ်တဂၤအံၤန့ၣ် အဝဲပသ့ၣ်ညါလၢ ရၣ်စံမၣ်ရိၣ် အဝဲကိၢ်လူၢ်ထီၣ်ဒိၣ်မးလၢတၢ်တဘျီညါအံၤ ကိးဘျီဘျီဒီးဖံကြၢးလီၤ. ဒီးဘၣ်မနုၤလဲၣ် တၢ်သံကွၢ်န့ၣ် အဝဲတဲဝဲဒၣ်ကသံကွၢ်ဝဲဒၣ်ကီၢ်ခိၣ်ဖဲထီခါန့ၣ် ဟ့ၣ်လီၤပာ်ဝဲဒၣ် တၢ်ဂ့ၢ်ခိၣ်တီဒီးတၢ်ဆၢကတီၢ် လၢမုၢ်တနံၤ မုၢ်အဝဲဒၣ် Monday လံ ဒီးကိးဘျီဒဲးလီၤ တဲဝဲဒၣ်တဟဲစံးဆၢသးတၢ်သံကွၢ်ဘၣ် တစံးဆၢ ဘျီၣ်ကရူၢ်ဖိတၢ်သံကွၢ်ဘၣ် ပဒိၣ်တဖုအံၤမ့ၢ်အမၤအသးဒ်န့ၣ်ဘၣ်မတၤဒုလဲၣ်. စီၤစီၤရိန့ၣ် ပာ်ဖျါထီၣ်ဝဲဒၣ်နီၤ. ဒီး ဖျါမးဒ်သိးလၢအဝဲ ပတဲယလဲၣ် ပှၤပၢတၢ်ဒိၣ်ပှၤပၢလီၢ်ဆ့ၣ်နီၤလၢအညါဘီၣ်တဂၤန့ၣ် မၤသးဒ်သိးလၢအဝဲဒၣ် ကအိၣ်ပှိၤ အိၣ်ဃူဝဲဒၣ်ကီၢ်ခိၣ်ဒီး အိၣ်ဃူဝဲတသ့က့ဘၣ်, ဒီးတဲက့ၤဝဲဒၣ်လၢခံန့ၣ် မၤလၢဒ်န့ၣ်တဂ့ၤ ခါအံၤတဘျီန့ၣ် ကိညါထီၣ်လံမၢ် ပဟဲစံးဆၢဝဲဒၣ်အိၣ်လံမၢ်. အဃိန့ၣ် စီၤစီၤရိန့ၣ် ဂဲၤဆၢထၢၣ်တဲကဒီးဝဲ အကိညါထီၣ်န့ၣ် တမ့ၢ်ဘၣ်အနးနီၢ်မ့ၢ်အလီၤဒံး ဒီးခါဆူညါန့ၣ် တဲဝဲဒၣ်နီၤ တၢ်သံကွၢ်သ့ၣ်တဖၣ်န့ၣ် ပတတဲကျၢၤဆိဘၣ် ပကမၤက့ၤစဲဃီ ပတတဲကျၢၤဆိဘၣ်အိၣ်ဒီး ပကသံကွၢ်တၢ်န့ၣ် ပကဃ့တၢ်ခွဲးတၢ်ယာ်လၢပှၤပၢၤလီၢ်ဆ့ၣ်နီၤတထံၣ်ဃီဃီလီၤ. ကၠီၣ်တဲၣ်ကိးဝဲ กระทู้ถามสดในสภา ကီၢ်ခိၣ်တဟဲစံးဆၢဘၣ်, ပဒိၣ်လၢအခၢၣ်စးတအိၣ်စ့ၢ်ကီးဘၣ်, အါတက့ၢ်လၢကံၢ်ပူၤဖျဲးအသး ရိမစံးဝဲဒၣ်တၢ်ဃ့ပူၤဖျဲးအသး မ့ၢ်အိၣ်ယဲ မ့ၢ်တဟဲစံးဆၢ ပတၢ်သံကွၢ်ဘၣ်န့ၣ် မ့ၢ်တၢ်မၤကမၣ်ဝဲဒၣ်ထံကီၢ်အတၢ်ဘျၢ, တဲဝဲဒၣ်နီၤ, တၢန့ၣ် မ့ၢ်တၢ်မၤကမၣ်ထံကီၢ်အတၢ်သိၣ်တၢ်သီတၢ်ဘျၢ, မၤကမၣ်အနီၢ်ကစၢ်ဒၣ်ဝဲအမူအဒါ တတီဒီးအမူဒါဘၣ်, ဒီးမၤကမၣ်ဝဲဒၣ်ဘျီၣ်ဝါအကရူၢ်အတၢ်အိၣ်ဖှိၣ်အဂ့ၢ်အကျိၤအတၢ်ဘျၢသ့ၣ်တဖၣ်, ဒီးပာ်ဆံးကွၢ်တလီၤဝဲဒၣ် ဘျီၣ်ဝါအကရူၢ်ဖိသ့ၣ်တဖၣ် ဖးဆါညါ အဃိသတးန့ၣ် တၢ်ဟ့ၣ်တၢ်အဒိနီၤ, နအိၣ်ဒီးနမူဒါနလီၢ်နလၤ နပတီၢ်ဖးထီလၢနကဲကီၢ်ခိၣ် နကဘၣ်ဆှၢပှၤထံဖိကီၢ်ဖိ, နကဘၣ်ဆှၢကီၢ်ကၠီၣ်တဲၣ်, ဒီးမ့ၢ်တၢ်ပာ်ဆံးကွၢ်တလီၤတပာ်ကဲစ့ၢ်ကီး ပှၤထံဖိကီၢ်ဖိလၢအဃုထၢအီၤဘၣ်. တၢ်တခါအံၤ တမ့ၢ်ရိမတဲဝဲလၢၤဘၣ်, ပှၤကတိၤတၢ်ကဲအံၤတဂၤန့ၣ် မ့ၢ်မတၤတဂၤလဲၣ်, မ့ၢ်ဝဲတၢ်ဒိၣ်ပှၤပၢၤလီၢ်ဆ့ၣ်နီၤလၢအအိၣ်ဒီးပဒိၣ်န့ၣ်လီၤ, အိၣ်တပာ်ဃီနီၢ်ဆိလီၤ. အဃိန့ၣ် တၢ်လၢဘျီၣ်ဝါကရူၢ်ပူၤန့ၣ် အိၣ်ဝဲဒၣ် ကၠီၣ်တဲၣ်ကိးဝဲဒၣ် အိၣ်ဝဲ ฝ่ายรัฐบาล ฝ่ายค้าน ฝ่ายนิติบัญญัติန့ၣ်တၢ် นิติบัญญัติ အဝဲကဲ ဘျီၣ်ဝါအကရူၢ်ဖိတဒူၣ်န့ၣ် ဘၣ်ဆၣ်နာ်က့ ပှၤပၢၤလီၢ်ဆ့ၣ်နီၤန့ၣ် ဒ်သိးလၢကကဲဘၣ်ဃီန့ၣ် ပှၤလၢ အနီၣ်ဂံၢ်အါတဖျဲးန့ၣ်လီၤ ပဒိၣ်အပှၤန့ၣ်လီၤ ပာ်ထီၣ်လီၤသး တဟ့ၣ်ဒုးကဲဝဲပှၤကါဃၢၤဘၣ်. ဒ်သိးလၢတၢ်ဂ့ၢ်တမံၤလၢ်လၢ် တၢ် debate တၢ်ဖီၣ်တၢ်ဖး ဟ့ၣ်တၢ်ဖးတဘျီလၢ်လၢ် အဝဲသ့ၣ်ကနၢၤတၢ် အိၣ်ထဲတၢ် ကိးထံကိးကီၢ်လီၤဝဲ တၢ်မၤသးဒ်အံၤမး အခီပညီတၢ်ဂ့ၢ်တခါအံၤခီ အဘျီအါလံ, ပာ်ဖျါထီၣ်ဝဲဒၣ်ခိၣ်နၢ်အရူၢ်အသဲး လၢတၢ်တပာ်လုၢ်ပာ်ပှ့ၤလီၤ အကစၢ်မူဒါဘၣ်, ဒီး တပာ်လုၢ်ပာ်ပှ့ၤပှၤထံဖိကီၢ်ဖိစ့ၢ်ကီးဘၣ်. ဘၣ်မနုၤလဲၣ် ကဲတၢ်ဂ့ၢ်လၢထံဖိကီၢ်ဖိ ဘျီၣ်ဝါကရူၢ် သံကွၢ်ဝဲန့ၣ် သံကွၢ်ခဲးန့ၢ်ဝဲထံဖိကီၢ်ဖိ, တၢ်သံကွၢ်န့ၣ် အသံကွၢ်တၢ်မတၤဒုလဲၣ်, အိၣ်ဝဲဒၣ် တၢ်သံကွၢ်န့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤ ဘၣ်ဃးလၢထံဆၢကီၢ်ဆၢလၢပကိးလၢ ကဲ call center လၢအလံၣ်အီၣ်လီၤပှၤကျိၣ်ပှၤစ့တခါန့ၣ် မ့ၢ်နကဲပဒိၣ် နကဲခိၣ်ကဲနၢ်တဂၤဒီး နကရူၢ်လၢနပၢကီၢ်ကၠီၣ်တဲၣ်ခါအံၤန့ၣ် နအိၣ်ဒီးနတၢ်တီၢ်ကျဲၤလၢနကမၤစၢၤဒီးမၤဂ့ၤထီၣ်မၤလီၤမၢ်အကျဲဒ်လဲၣ်တဘိလဲၣ်. တၢ်သံကွၢ်တဘျုးဘျီလံ ပှၤစံးဆၢတအိၣ်ဘၣ်. မၤသးဒ်သိးလၢပှၤစံၣ်ပူၤ အဝဲကီၢ်ခိၣ်ဒီးအပဒိၣ်ဖးဒိၣ်သ့ၣ်တဖၣ်န့ၣ် ဃ့ပူၤဝဲဒၣ် ฝ่ายค้าน လၢအမ့ၢ် People's Party အပှၤသ့ၣ်တဖၣ်အတၢ်သံကွၢ် สส พรรคประชาชน အဃိန့ၣ် ပှၤပာ်ဖျါထီၣ်တၢ်ဂ့ၢ်တနံၤညါအံၤဒီး debate ဝဲတၢ်ဂ့ၢ်တခါအံၤ တဲဝဲဒၣ် ဆူခါဆူညါန့ၣ် တဘျီညါအံၤ စးထီၣ်ခါအံၤဒီးဆူညါ ပကပာ်ဖှိၣ်တၢ်ဂ့ၢ်တၢ်ကျိၤ ပကဆှၢလၢ ပပဆှ တၢ်အီၣ်ကဘျံးအီၣ်ကဘျၣ် တၢ်သမံသမိးဒီး ဟ့ၣ်တၢ်ကမၣ်လၢ ပှၤအီၣ်ကဘျံးအီၣ်ကဘျၣ်ဒီးပှၤတမၤတီမၤလိၤပှၤမူပှၤဒါဘၣ် အကရူၢ်ကရၢ ရိမ့တဲဝဲဒၣ် ပကဆှၢအီၤဒ်သိးလၢ အဝဲကဘၣ်သမံသမိးကွၢ်ဝဲဒၣ်ကီၢ်ခိၣ်တဂၤအံၤ မ့တမ့ၢ်ဘၣ်ပဒိၣ်န့ၣ် အဃ့ပူၤဖျဲးအသးန့ၣ် အကမၣ်ယဲၢ်တၢ်သိၣ်တၢ်သီပှဲၤထံၣ်လဲၣ်. အဝဲဒၣ်န့ၣ်မ့ၢ် ရိမ့အတၢ်ပာ်ဖျါထီၣ်, စစရိမ့အတၢ်ပာ်ဖျါထီၣ်, ဒီးဟ့ၣ်လီၤဝဲအတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ပပဆှတဒူၣ်အံၤအီၤတဖုအံၤအီၤ ကသမံသမိးကွၢ်ထံကွၢ်ဆးဝဲ ဘၣ်မတၤဒ်လဲၣ်, ကီၢ်ခိၣ်အတၢ်ဂ့ၢ်န့ၣ် ဖျါလၢညါတဘျီလံမး, ကီၢ်ခိၣ်ပိာ်မုၣ်တဂၤ တၢ်ဂ့ၢ်ဖျါထီၣ်လၢညါတဘျီန့ၣ် ခီဖျိလၢ အတၢ် အပာ်ဖျါထီၣ်အတၢ်ထူးတၢ်တီၤန့ၣ် တလိၤလိာ်သးဒီးတၢ်မ့ၢ်တၢ်တီဘၣ်အဃိသတးန့ၣ် အတၢ်ဂ့ၢ်အိၣ်လၢညါတဘျီလံ, ဒီးတၢ်တမၤမူမၤဒါဘၣ်, တၢ်တဟဲစံးဆၢတၢ်သံကွၢ်ဘၣ် မ့ၢ်ဝဲ မ့မ့ၢ်လၢ ဘျီၣ်ဝါကရူၢ်အတၢ်အိၣ်ဖှိၣ်အတၢ်ဘျၢ အဝဲသ့ၣ်န့ၣ်အိၣ်ဒီးတၢ်ဘျၢမး မ့ၢ်တၢ်မၤကမၣ်ဝဲဒၣ် တၢ်သိၣ်တၢ်သီ လၢအဘၣ်တၢ်ပာ်ထီၣ်ဒီး မၤကမၣ်အနီၢ်ကစၢ်ဒၣ်ဝဲ အလီၢ်အလၤမူဒါ ဒီး မ့ၢ်တၢ်တပာ်ကဲဝဲဒၣ် ဘျီၣ်ဒိၣ်ဝါ လၢထံဖိကီၢ်ဖိ ဃုထၢဝဲဒၣ်န့ၣ်ဘၣ်. အဝဲဒၣ်အံၤမ့ၢ် ရိမ့အတၢ်ရံဖီၣ်က့ၤဒီး တကတၢၢ်ဒံးဘၣ် တၢ်အိၣ်ဖှိၣ်န့ၣ် သီသံၣ်ဘှဲခါခါအံၤလီၤ. အဃိသတးန့ၣ် ကကဲကဲတုၤလၢ ပှဲၤနၣ်ရံၣ်လၢသ့ၣ်ညါဘၣ် တဘျီဘျီလၢနၣ်ရံၣ် 10 တဘျီဘျီတုၤလၢဖးဖီမုၢ် တမံၤဘၣ်တဂဲၤဘၣ်ဘၣ် တၢ်ဂ့ၢ်ဒ်အံၤတကလုာ်. အဃိသတးန့ၣ် ကအိၣ်စ့ၢ်ကီးဒီး ကၠီၣ်တဲၣ်ကဝဲ အភិပ္ပာယ်နီၤ debate ဘၣ်ဃးလၢ နကဲခိၣ်ကဲနၢ်ကြၢးဒံးဧါ ကအိၣ်ထံၣ် ဒီးအဝဲကထုးဖျါထီၣ်ဝဲဒၣ် ပဒိၣ်ဖးဒိၣ်လၢထံဂၤကီၢ်ဂၤမ့ၢ်ဂ့ၤ, ပဒိၣ်ဖးဒိၣ်ဘၣ်ဃးလၢကျိၣ်စ့တကပၤ, ပဒိၣ်ဖးဒိၣ်ဘၣ်ဃးလၢ ပၢပြးတကပၤမ့ၢ်ဂ့ၤ, လၢသုးတကပၤမ့ၢ်ဂ့ၤ, တဂၤဒီးတဂၤ အတၢ်လီၤတူာ်လီၤကာ်သ့ၣ်တဖၣ်န့ၣ် People's အ party ဒီးအိၣ်ခံဖုသၢဖုအ party အဝဲကဘၣ် debate ဝဲဒၣ် ကဘၣ်ဆဲးဃူဝဲခွဲးဖျါထီၣ်တၢ်ကမၣ်ခဲလၢာ်ခဲဆ့ဝံၤမးန့ၣ် ကအိၣ်ဒီးတၢ်ယူၤထီၣ်စုတၢ် vote တမံၤဂ့ၤတလၢ်ဂ့ၤဒီး ပဒိၣ်ဒီး လၢပၢတၢ် အိၣ်ဒီးတၢ်စိတၢ်ကမီၤလၢအဝဲသ့ၣ်ကပာ်ဖှိၣ်ဘၣ်က့ၤအပှၤအါ ဒီးတၢ် vote ကိးဘျီဒဲးန့ၣ် ယဆိကမိၣ်လၢကနၢၤဝဲ သနာ်က့ခီန့ၣ် တၢ်မ့ၢ်တၢ်တီလၢ ဘျီၣ်ဝါကရူၢ်ဖိသ့ၣ်တဖၣ်ပာ်ဖျါထီၣ်ဝဲန့ၣ် ထံဖိကီၢ်ဖိဒီ ကီၢ်ကၠီၣ်တဲၣ်ဒီဘ့ၣ်ထံၣ်ဝဲ မဲာ်ကပီၤထီၣ်က့ၤ နၢ်ဟူက့ၤဝဲ တၢ်လၢအမၤသးသ့ၣ်တဖၣ် လၢခိၣ်နၢ်တဂၤတဂၤ အဂ့ၢ်အကျိၤ အဝဲန့ၣ် ပှၤလၢအကွၢ်တၢ်ကစီၣ်ဘၣ်ဃးလၢ ထံရူၢ်ကီၢ်သဲးမုၢ်သ့ၣ်တဖၣ် ကကွၢ်ဝဲဒၣ် การประชุมรัฐสภา ပကိးမးဒ်န့ၣ်နီၤ, အဝဲဒၣ် ဘျီၣ်ဒိၣ်ဝါအတၢ်အိၣ်ဖှိၣ် အတၢ် debate တၢ်ဂ့ၢ်တခါဒီးတခါ လၢဃုာ်ဒီးကျိၣ်စ့တယာ်သ့ၣ်တဖၣ်ခဲလၢာ်ခဲဆ့, ဒီးတၢ်ဂ့ၢ်တၢ်ကျိၤလၢကမၤခါဆူညါလၢထံကီၢ်အဂီၢ် ဘၣ်တၢ်သမံသမိးလီၤတံၢ်လီၤဆဲးန့ၣ်လီၤ. တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဒီပုၢ်ဝဲၢ်ကညီဖိကိးဂၤဒဲး အိၣ်ဆူၣ်အိၣ်ချ့ လဲၤထီၣ်လဲၤထီ မၤန့ၢ်အီၣ်ကဲပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ်, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.